ဒီပုၢ်ဒီဝဲၢ်နီၤ နံၤလၢအဂ့ၤကိးဂၤဒဲး ဟါလၢအဂ့ၤကိးဂၤဒဲးမ့ၢ်နီၤ. တနံၤညါဒုန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒု လၢအလီၤတိၢ်လီၤဆီဒု တအိၣ်နီတမံၤဘၣ်နီၤ. တဂီၤညါဂဲၤဆၢထၢၣ်နီၤ ယဲတၢ် ယမ့ၢ်ဘၣ်ဂဲၤဆၢထၢၣ်အီၤဒု နၣ်ရံၣ်ကွၢ်စးနီၤ. အဃိဒီးယဂဲၤဆၢထၢၣ်ဒီး ယထံၣ်ဝဲဒၣ်တၢ်ကစီၣ်ဒီဒူၣ်နီၤ. အဝဲဒၣ်ပှၤဟဲဆှၢန့ၢ်ယၤ ပှၤဟဲဆှၢတၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤဒီဒူၣ် သနာ်က့န့ၣ် အါတက့ၢ်ပသ့ၣ်ညါလၢပသ့ၣ်ညါဆၢကတီၢ်ခဲအံၤဒုန့ၣ် အဝဲဒၣ်တၢ်ဂ့ၢ်ခိၣ်တီဒုန့ၣ် အဲၣ်ဒိးတဲအီၤဒုန့ၣ် အဝဲဒၣ်ပအိၣ်ဒၣ်လံာ်ပာ်ဖျါတဘ့ၣ်လၢတၢ်ထုးထီၣ်က့ၤဝဲဒၣ်သုးခိၣ်စၢ်လိလၢတၢ်ဒုးပတြီၤဆိ အဝဲဒၣ်လီၢ်လၤမူဒါမ့ၢ်နီၤ ခီပညီလၢတနံၣ်အတီၢ်ပူၤ အလံာ်ပရၢတဘ့ၣ်တၢ်ဂ့ၢ်တၢ်ကျိၤလီၤ. တၢ်ဂ့ၢ်တခါန့ၣ်အီၤဒုန့ၣ် အဝဲဒီပုၢ်ဒီဝဲၢ်ဟဲဆှၢန့ၢ်ယၤဒီဒူၣ် သနာ်က့လံာ်အလံာ်န့ၣ် ပှၤဟဲဆှၢဒီဒူၣ်မ့ၢ်နီၤ အဝဲယတကွၢ်ဒီးယကွၢ်လီၤသနာ်က့တၢ်ဂ့ၢ်တၢ်ကျိၤအီၤဒုန့ၣ် အဝဲယကဟံးန့ၢ်ဝဲလၢ KIC လီၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် အဝဲပထံၣ်လၢလံာ်ပရၢလီၤ ပဝဲပတသ့ၣ်ညါထွဲယံၤဘၣ်မ့ၢ်နီၤ မ့ၢ်အဝဲ အတၢ်ဘၣ်ထွဲဒ်လဲၣ် အတၢ်တူၢ်ဘၣ်ဒ်လဲၣ်အီၤဒုန့ၣ် တၢ်လၢပှၤကညီတဂၤန့ၣ် တၢ်လၢအကဲဘျုးကဲဖှိၣ်န့ၣ်အိၣ်လီၤ တၢ်လၢအလီၤစံးလီၤစှၤစ့ၢ်ကီးန့ၣ်အိၣ်လီၤမ့ၢ်နီၤ. အဃိသတးဒီး တၢ်အိၣ်သးအဖီခိၣ် ဒီးအဝဲဒၣ်တၢ်ကရၢကရိအတၢ်ထုးထီၣ်က့ၤအီၤလၢမူဒါပူၤတနံၣ်အတီၢ်ပူၤတခါအီၤဒုန့ၣ် အဝဲန့ၣ်အီၤဒု ယကကွၢ်စးလၢအဝဲဒ်သိးတၢ်ကစီၣ်ပာ်ဖျါဝဲအသိးလီၤမ့ၢ်နီၤ. တမ့ၢ်လၢပထံၣ်လၢပှၤတဂၤ ပှၤထုးထီၣ်လၢမူဒါ ပသူၣ်ခုသးခုတၢ်ကရၢတၢ်တခါန့ၣ်ဒု တမ့ၢ်စ့ၢ်ကီးဘၣ်. တၢ်လၢတၢ်ပၢၢ်ဆၢအကျဲန့ၣ် စုတခီနီၢ်နီၢ်တဂၤနာ်က့ မ့ၢ်အိၣ်ဒံးလၢပကညီတၢ်ပၢၢ်ဆၢအကျါန့ၣ် ပှၤလၢပၢၢ်ဆၢတၢ်မ့ၢ်အိၣ်န့ၣ်ဂ့ၤလီၤ. သနာ်က့ပှၤကညီတဂၤဒီးတဂၤန့ၣ် တၢ်ပၢတၢ်စွဲတဒ်သိးလိာ်သးဘၣ် ဒီပုၢ်ဒီဝဲၢ်မ့ၢ်နီၤ. တနီၤနီၤန့ၣ် ဖျါလၢ smart တၢ်လီၤ ဖျါ smart အါ နကွၢ်လီၤသုးခိၣ်လီၤသုးနၢ်လီၤ. ဘၣ်တၢ်ပတြၢၤအီၤ ဘၣ်ဆၣ်သနာ်က့ အမၤတၢ်တလဲၤထီၣ်လဲၤထီဘၣ်အိၣ်ဒီဒူၣ် အမၤတၢ်တဂ့ၤတဝါဘၣ်အိၣ်ဒီဒူၣ် တနီၤနီၤန့ၣ် ဖျါနါလံပာ်တိ သနာ်က့တပိာ်ကျိၤပိာ်ကျဲသနာ်က့ လၢအလီၢ်အိၣ်လၢဒံးယၤတပၤ နသူအီၤသ့စ့ၢ်ကီးအိၣ်ဒီဒူၣ်ဒ်န့ၣ်မ့ၢ်နီၤ. အဃိတၢ်န့ၣ် အဝဲတၢ်ဂ့ၢ်တၢ်ကျိၤဒု တၢ်ကစီၣ်ခိၣ်တီဒုကွဲးဝဲဒၣ်ဒ်လဲၣ်န့ၣ် မ့ၢ် sorry မ့ၢ်ဝဲဒၣ် KTLA နီၤ သုးခိၣ် KTLA ဒုးအိၣ်ဘှံးဝဲဒၣ်သုးခိၣ်စၢ်လိလၢအမူဒါတၢ်မၤပူၤ တနံၣ်နီၤ တၢ်ဂ့ၢ်တၢ်ကျိၤမ့ၢ်နီၤ တနံၣ်ဒ်န့ၣ်မ့ၢ်နီၤ. ဒီးတၢ်ကစီၣ်တၢ်ပိာ်ထွဲအီၤဒ်န့ၣ်နီၤ ကွဲးဖျါထီၣ်ဝဲဒၣ်ဒ်လာ်အသိးလီၤမ့ၢ်နီၤ. တၢ်ကစီၣ်တၢ်ပိာ်ထွဲန့ၣ် ကွဲးဝဲဒၣ်ဒ်အံၤမ့ၢ်နီၤ. အခီပညီန့ၣ် ကီၢ်သူလ့ၤသုးမုၢ်ဒိၣ် KTLA နီၤ လၢပသ့ၣ်ညါဝဲဒၣ်လၢ အဝဲဒၣ်ကီၢ်သူလ့ၤသုးမုၢ်ဒိၣ်နီၤ KTLA လၢ ဒုးအိၣ်ဘှံးက့ၤဝဲဒၣ် သုးခိၣ်စၢ်လိလၢအမူဒါနီၤ ကွဲးလီၤဝဲဒၣ်မုၢ်နံၤန့ၣ် ဖဲလါအ့ဖြ့ၣ် အသီ 30 2024 အနံၤနီၤ လၢ KIC အတၢ်ကစီၣ်န့ၣ် သုးခိၣ်စၢ်လိလၢအမူဒါတၢ်မၤလၢတနံၣ်အတီၢ်ပူၤအဂ့ၢ်နီၤ တၢ်ဒုးအိၣ်ဘှံးအီၤမ့ၢ်နီၤ ကီၢ်သူလ့ၤသုးမုၢ်ဒိၣ် KTLA သုးခိၣ် သုးမုၢ်ဒိၣ် KTLA သုးမုၢ်ဒိၣ် ဝဲၤလီၢ်ခိၣ်သ့ၣ် ဝဲၤဒၢးခိၣ် ခိၣ်ကျၢၢ် သုးခိၣ်ကျၢၢ် စိစီၤဒ့ဘ့ၣ်လီဒူမ့ၢ်နီၤ စီၤဒ့ဘ့ၣ်လီဒူအီၤဒုန့ၣ် အအိၣ်ဖဲလဲၣ် အိၣ်ဖဲ Omaha Nebraska အံၤလီၤမ့ၢ်နီၤ. လၢညါန့ၣ် မၤတၢ်မၤလၢနီၢ်သး လၢခံဒီးဘၣ်တၢ်နီၢ်ဟးထီၣ်က့ၤအီၤဒီး က့ၤမၤတၢ်လၢနီၢ်ခိ နီၤ အိၣ်ဖဲလီၤ အဝဲအီၤဒုန့ၣ် ဖါတံၢ်န့ၣ်အိၣ်ဖဲလီၤမ့ၢ်နီၤ. အဝဲ ပကိးလၢတံလူသီတံလူသီမ့ၢ်နီၤ အအိၣ်ဖဲလီၤ ဒီးအဝဲန့ၣ်အီၤဒုဒီး ဘၣ်ဆိဘၣ်ဃးဝဲလၢကရၢတကရၢအံၤ ခိၣ်အနၢ်မ့ၢ်နီၤ. ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် ဆှၢလီၤဝဲအမံၤဖဲလံာ်ပူၤကွံာ် ဖဲ ဆှၢလီၤဝဲအမံၤဖဲအပူၤကွံာ်လါအ့ဖြ့ၣ် 29 သီ အဝဲအနံၤဒီးဘိးဘၣ်ရၤလီၤဝဲ အဂ့ၢ်သ့ၣ်ညါဘၣ်န့ၣ်လီၤ. လံာ်တခါအံၤဒု ဟဲတုၤဝဲလၢယအိၣ်ဒီး ပှၤကညီကအိၣ် 20 ဘျဲၣ်ညါနီၤ အဂၤဟဲဆှၢန့ၢ်ယၤ သနာ်က့အီၤဒုဒီး ယဖးဒ်ဖးကွၢ်မ့ၢ်နီၤ ယဖးကွၢ်ဒီး တၢ်ဂ့ၢ်တခါန့ၣ်အီၤဒုဒီး ပတယာ်တဘၣ်ဘၣ် သနာ်က့ဟဲဖျါလၢတၢ်ကစီၣ်ပူၤဒီးတဲပၠးဒ်ဒီပုၢ်ဒီဝဲၢ်လီၤမ့ၢ်နီၤ. လၢလံာ်ဘိးဘၣ်ရၤလီၤအပူၤန့ၣ် စံးဝဲလၢဖဲပူၤကွံာ်လါအ့ဖြ့ၣ်အသီ 20 အနံၤန့ၣ် ကီၢ်သူလ့ၤသုးမုၢ်ဒိၣ် KTLA ကမံးတံာ်တၢ်အိၣ်ဖှိၣ်အဆၢကတီၢ် တၢ်တဲသကိးတၢ်ဂ့ၢ်အါမံၤအကျါ ပၣ်ဃုာ်ဝဲဒၣ်ဒီးသုးခိၣ်ဒိၣ်ဂီၢ်ဂ့ၢ်စီၤစၢ်လိလၢအမ့ၢ်ဝဲ Commando သုးရ့ၣ်လီၤဆီအခိၣ် အတၢ်ဂ့ၢ်ဘၣ်ဃးတၢ်ကမၤ အတၢ်မၤလၢ အမၤတၢ်ထီဒါကမျၢၢ်တၢ်ထံၣ် မၤဘၣ်ဒိကီၢ်သူလ့ၤသုးမုၢ်ဒိၣ်အခိၣ်အနၢ်အတၢ်ကရၢကရိအသုးသ့ၣ်အလၤကပီၤအဃိ ကီၢ်သူလ့ၤသုးမုၢ်ဒိၣ်ကမံးတံာ် တၢၣ်ပီၣ်တၢၣ်ပီသကိးဆၢတဲာ်ဝဲ လၢတၢ်ကဟ့ၣ်သုးခိၣ်စၢ်လိတၢ်အိၣ်ဘှံးလၢမူဒါတၢ်မၤစးထီၣ်ဖဲ လါအ့ဖြ့ၣ်အသီ 2024 အနံၤ တုၤလါအ့ဖြ့ၣ်အသီ 2025 အဂ့ၢ် ပာ်ဖျါဝဲဒၣ်လၢကီၢ်သူလ့ၤသုးမုၢ်ဒိၣ် အလံာ်ပာ်ဖျါအပူၤန့ၣ်လီၤ. ဖဲန့ၣ် ခီပညီဒီး အဝဲလါအ့ဖြ့ၣ် sorry စးထီၣ်ဝဲဒၣ်ဖဲလါအ့ဖြ့ၣ်နီၤ လါအ့ဖြ့ၣ်အဝဲဒၣ်အပူၤ တုၤဃီၤဝဲလၢ အဝဲခဲမဟိကလါအ့ဖြ့ၣ်န့ၣ် ကဟံးမူဒါသ့လီၤမးဒ်န့ၣ်မးနီၤ. ဘၣ်ဃးဒီးတၢ်ဒုးအိၣ်ဘှံးကွံာ်သုးခိၣ်စၢ်လိလၢမူဒါတၢ်မၤဒ်အံၤအဖီခိၣ်န့ၣ် ဒ်သိးကသ့ၣ်ညါအါထီၣ်ဘၣ် KTLA တၢ်ပာ်သးအဂီၢ် KIC ကညီတၢ်ကစီၣ်ဆဲးကျိးသံကွၢ်ဒီးသုးခိၣ်ကျၢၢ်နၢၤဒါ အဖၢမုၢ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤဃါန့ၣ်မးနီၤ. ဒ်န့ၣ်အသိး လံာ်ဘိးဘၣ်ရၤလီၤလၢတၢ်ဒုးအိၣ်ဘှံးအီၤလၢမူဒါတ တၢ်မၤတနံၣ်တၢ်ဂ့ၢ်န့ၣ် အဝဲတဒိးန့ၢ်ဘၣ်ဝဲဒံးဘၣ်. ဘၣ်ဆၣ်အပူၤကွံာ်န့ၣ် တၢ်တဲသကိးအိၣ်လၢ တၢ်ကဆီတလဲအလီၢ်လၢသုးက့လွံၢ်တကပၤအဂ့ၢ်န့ၣ် သုးခိၣ်စၢ်လိစံးဘၣ်ဝဲဒၣ် KNC ကညီတၢ်ကစီၣ်ဒ်န့ၣ်စ့ၢ်ကီးလီၤ. အဝဲစံးဝဲလၢလံန့ၣ် ပှၤတဆှၢန့ၢ်ဘၣ်ယၤဒံးဘၣ်. ပတဲလိာ်သးအပူၤကွံာ်ခီန့ၣ် မ့ၢ်လၢသုးက့ဃုအပူၤအံၤ တၢ်သဘံၣ်သဘုၣ်အိၣ်အါ တၢ်ဆီၣ်တံၢ်မၤနၢၤအါအဃိန့ၣ် ကဆီတလဲအလီၢ်ဆူသုးက့လွံၢ်တကပၤန့ၣ်လီၤ. အခဲအံၤ အဝဲသ့ၣ်ထုးထီၣ်လံာ်ဝဲန့ၣ်မး အဝဲသ့ၣ်ထုးထီၣ်လံာ်ဝဲန့ၣ်မး အီၣ်ဖျါရှဲရှဲလဲလဲ ဖျါဝဲန့ၣ် ပဆၢတဲာ်တၢ်ကဘၣ်ကမျၢၢ်ဒီးပှၤသုးဖိအိၣ်ခိးကွၢ်လၢ်ဝဲဒီး ခီဖျိပှၤတဲလၢပှၤထုးကွံာ်ပလီၢ်ပလးအဃိ ကမျၢၢ်ဒီးသိၣ်ဒူသးတမုာ်စ့ၢ်ကီးဘၣ်. လၢတၢ်ဘၢၣ်စၢၤန့ၣ် ယဘၣ်လူၤဂၢၤက့ၤ sorry လၢတၢ်ဘၢၣ်စၢၤန့ၣ် ယဘၣ်လူၤဂၢၤက့ၤ လဲလိာ်စ့ၢ်ကီးန့ၣ်လီၤ. မ့ၢ်ကဲထီၣ်သးဒ်န့ၣ်န့ၣ် ယၤန့ၣ် ယအိၣ်ဘှံးသ့လီၤ. နာ်က့ တၢ်ပိာ်ထွဲထီၣ်အခံန့ၣ် ပတၢ်ကပိာ် ပတၢ်ကပိာ် sorry မတၤကပိာ်ယခံလဲၣ် ကသ့ၣ်ဖးကဒီးဒ်လဲၣ်န့ၣ် အဝဲသ့ၣ်ပာ်ဒ့ၣ်ပာ်ကမၣ်ယၤတသ့ဘၣ်. ယအဲၣ်ဒိးလၢအဝဲသ့ၣ်ကမၤလီၤတံၢ်လီၤဆဲးန့ၣ်လီၤ. မ့ၢ်လီၤတံၢ်န့ၣ် ဒ်ယကျဲအိၣ်အသိးပကဘၣ်လဲၤဒီး ဘၣ်ဆၣ်ယပှၤကလုာ်ကညီန့ၣ် ယတထီဒါနီတဘျီဘၣ်. အဂ့ၢ်စံးဝဲန့ၣ်လီၤ. ဖဲလါအ့ဖြ့ၣ် 8 သီအနံၤန့ၣ် တၢ်ကဲထီၣ်တ့ၢ်အသးအိၣ်ဝဲဒၣ်တခါလၢ KTLA သုးဖိတကပၤစံးဝဲလၢ DKBA သုးဖိတဂၤန့ၣ် မၤစၢၤပယီၤသုးအဃိ မၤသံကွံာ်ဝဲဒၣ်ဝံၤအလီၢ်ခံ DKBA ပှၤဘၣ်မူဘၣ်ဒါတကပၤ ဃ့ထီၣ်ဝဲ KTLA ခိၣ်နၢ်ဒိၣ်ထီ ဒ်သိးကဟံးန့ၢ်ပှၤလၢအပၣ်ဃုာ်ဒီး အပၣ်ဃုာ်ပၣ်ဂီၢ်လၢတၢ်မၤသံတဘျီန့ၣ် အဂ့ၢ်အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါလၢ DKBA လၢပှၤဘၣ်မူဘၣ်ဒါအအိၣ်န့ၣ်လီၤ. သနာ်က့ video file ဘၣ်ဃးလၢသုးခိၣ်စၢ်လိအတၢ်ဂ့ၢ်န့ၣ် ပှၤဆှၢန့ၢ်ယၤဒုးအိၣ်မးနီၤ. သနာ်က့ ယဲတဘၣ်ဃးတၢ်ဂ့ၢ်သ့ၣ်တဖၣ်န့ၣ် အဒုးန့ၣ် ယတပာ်ဖျါဘၣ်. တၢ်ဂီၤမူမ့ၢ်ဂ့ၤ တၢ်ဒီဒူၣ်ဝဲလၢပမၤတၢ်ကစီၣ်န့ၣ် ပသ့ၣ်ညါလီၤပသး တၢ်ဟဲဒီဒူၣ်လီၤ. တၢ်ဂ့ၢ်တၢ်ကျိၤ ခံကပၤသၢကပၤ KTLA မၤတၢ်မ့ၢ်ဂ့ၤ, KNLA မၤတၢ်မ့ၢ်ဂ့ၤ, DKBA မၤတၢ်မ့ၢ်ဂ့ၤ, သနာ်က့န့ၣ် မ့ၢ်တအိၣ်ဖျါသးလၢတၢ်ကစီၣ်အဂ့ၢ်အကျိၤက့ၢ်အစီဘၣ်န့ၣ် ယဲတဟးတဲလီၤနၢ်ကၠိတၢ်ဘၣ်မးနီၤ. တၢ်ဂ့ၢ်တၢ်ဂီၤမူသ့ၣ်တဖၣ်န့ၣ် အိၣ်ဒီဒူၣ်, သနာ်က့ဒီးမ့ၢ်ဖျါလၢ social media ပူၤမ့ၢ်အါလံမးဒီး အဝဲန့ၣ်ဒီး ပက့ၤပာ်လၢပှၤလီၢ်ခံလီၤ. သနာ်က့န့ၣ် တၢ်ဂ့ၢ်တခါအံၤအဖီခိၣ်န့ၣ် လၢပကွၢ်လၢသုးခိၣ်စၢ်လိအီၤဒုးန့ၣ် အဝဲစံးဆၢဝဲ KNC န့ၣ် ခီပညီလံာ်ပရၢအံၤန့ၣ် အဝဲတၢ်တဒိးန့ၢ်ဘၣ်လၢအဝဲစုပူၤဆိဘၣ်မးနီၤ, ဘၣ်တၢ်ရၤလီၤဆိဝဲလၢ social media ပူၤလၢကမျၢၢ်ကျါဒ်န့ၣ်မးနီၤ. အဝဲန့ၣ်အီၤဒုး အကစၢ်နၢ်တူၢ်ဘၣ်ဝဲတမံၤမးနီၤ. ခီပညီဒီးမ့ၢ်စ့ၢ်ကီးလီၤ တၢ်လၢနကထုးထီၣ်သုးခိၣ်သုးနၢ်တဂၤန့ၣ် နဘၣ်ဆှၢဝဲဒၣ်လံာ်ပရၢအံၤဆူအအိၣ် ဒီးကွဲးထုးထီၣ်က့ၤအီၤလၢဂ့ၢ်ဝီမနုၤလဲၣ်. ကဲ ပတတူၢ်လိာ်နၤလၢၤဘၣ် ယဲန့ၣ်ဒီးတမံၤ အဝဲဟးထီၣ်ဆိလၢကမျၢၢ်တၢ်ထံၣ်ဝံၤမးဒီး အဝဲဒိးန့ၢ်ဘၣ်က့ၤလံာ်ပရၢ, ပထံၣ်ဘၣ်စ့ၢ်ကီးလၢအကစၢ် Facebook နာ်က့န့ၣ် အမၤဖးပၠးက့ၤအီၤမးနီၤ. သနာ်က့ဒီး တၢ်ဒ်လဲၣ်ဒ်လဲၣ်အီၤဒုးန့ၣ် တၢ်လၢပှၤကဲသုးတနီၤနီၤဒုး နကထံၣ် ပှၤထံၣ်တအါဂၤဒီးအါမံၤလီၤမးနီၤ. တၢ်လၢကမၣ်သးဒုးအိၣ်, တၢ်လၢကမၤကမၣ်သးအိၣ်, ပမ့ၢ်က့ၤကွၢ်က့ၤလၢ ပခိၣ်ပနၢ်သ့ၣ်တဖၣ်တၢ်ဟူးတၢ်ဂဲၤအီၤဒုးန့ၣ် လၢခိၣ်နၢ်ခဲလၢာ်န့ၣ် ပမ့ၢ်က့ၤထံၣ်သတြီၤက့ၤန့ၣ် တၢ်မၤဘၣ်ဒိပှၤကလုာ်လၤကပီၤဒီကလုာ်န့ၣ် အိၣ်ဒီဒူၣ်မးနီၤ. တၢ်တဟံးန့ၢ်အီၤဂ့ၢ်ဝီန့ၣ် အိၣ်စ့ၢ်ကီးလီၤ. သနာ်က့လၢအလီၢ်လၢအဘၣ်ဒီး တၢ်ဟံးန့ၢ်အီၤဂ့ၢ်ဝီဒီး ပကြၢးတူၢ်လိာ်သ့လီၤမးနီၤ. အါတက့ၢ်ပမ့ၢ်တဲလၢတၢ်ကတိၤလၢလၢာ်န့ၣ် တၢ်လၢပှၤကညီတၢ်ပၢၢ်ဆၢအပူၤန့ၣ် ခိၣ်နၢ်ခဲလၢာ်န့ၣ် စ့အမါအံၤ အဝဲ sorry တဘ့ၣ်မါအံၤ ငါလံအါတက့ၢ်လီၤ ယသ့ၣ်ညါမးနီၤ. အဝဲန့ၣ်ဒိၣ်တုၤလၢဆံး တၢ်လီၤစၢၤလီၤသွဲၣ်မးနီၤ. အဝဲတမ့ၢ်လၢစးထီၣ်လၢသုးခိၣ်ကျၢၢ်တကးဘၣ် စးထီၣ်လၢကီၢ်ခိၣ်နီၤ ကိးဒူၣ်ဒဲးလီၤ. KNU ကျါမ့ၢ်ဂ့ၤ အဝဲကညီမ့ၢ်ကညီဖီၣ်စုကဝဲၤအကျါခဲလၢာ်န့ၣ်မးနီၤ. အဝဲဒိၣ်ဆံးန့ၣ်မၤလိာ်သးန့ၣ် အဝဲန့ၣ်အလုၢ်အလၢ် သနာ်က့ဒီးတၢ်တခါအံၤအဖီခိၣ်ဒီး ဒ်အဝဲတၢ်ကရၢကရိလၢ KTLA ပာ်တၢ်သိၣ်တၢ်သီဒီးပာ်ဖျါထီၣ်ဝဲဒၣ်လီၤမးနီၤ. ဒီးသုးခိၣ်စၢ်လိအီၤဒုးန့ၣ် ယဆိကမိၣ်ဒိးန့ၢ်ဘၣ်က့ၤဝဲလံာ်ပရၢအံၤလံမးနီၤ. အဃိန့ၣ် လၢလံာ်ပရၢအပူၤဒီး ပမ့ၢ်က့ၤကွၢ်လၢလံာ်တၢ်ကွဲးလီၤပူၤအီၤဒုးန့ၣ် ကွဲးဝဲဒၣ်ယဲလဲၣ်န့ၣ် အကွဲးလီၤဝဲဒၣ်ဒ်အံၤမးနီၤ. လၢအဝဲဒၣ်လံာ်ပှၤတီၢ်လီၤအဝဲစံးစ့ၢ်န့ၣ် ကီၢ်သူလ့ၤသုးမုၢ်ဒိၣ်နီၤ အဝဲကညီ အဝဲကွဲးဒၣ်ကညီ ဒီကညီ ကီၢ်သူလ့ၤသုးမုၢ်ဒိၣ်နီၤ ကီၢ်သူလ့ၤ army မးနီၤ ကီၢ်သူလ့ၤ army အစံ logo ကွဲးလီၤဝဲဒၣ် ကီၢ်သူလ့ၤသုးမုၢ်ဒိၣ် သုးမုၢ်ဒိၣ်ဝဲၤလီၢ်ခိၣ်သ့ၣ်နီၤ ကီၢ်သူလ့ၤနီၤ လံာ်နီၣ်ဂံၢ်န့ၣ်အီၤဒုးန့ၣ် အဝဲဒၣ်ကၤသးဒၣ်မးနီၤ ကၤသးဒၣ် အဝဲဒၣ် အဝဲ ဝး မ့ၢ်ဝဲဒၣ်နီၤ အဝဲနလၢ်ဘၣ် sorry မ့ၢ်တဲလၢကမၣ်တကဲးနီၤ ဝးခး ဒီးဝးခးလီၤဒုးန့ၣ် ဝးဒၣ် ဒီးအဝဲ KDEC 40 ဝးဝး 3 လံာ်နီၣ်ဂံၢ်မးနီၤ တၢ်ဂ့ၢ်န့ၣ် တၢ်ဟ့ၣ်ခွဲးဒုးအိၣ်ဘှံးသုးခိၣ် ဒိၣ်ဂီၢ်ဂ့ၢ် စီၤစၢ်လိ လၢမူဒါတၢ်မၤဆူ ကီၢ်သူလ့ၤသုးမုၢ်ဒိၣ်ကမံးတံာ် စးကစီၤသုးတြိၤ ဃိထံဝဲၤကျိၤ စးဒၢမုၢ်သုးက့ လံာ်တြိၤ လံာ်တြိၤ sorry စးဒၢမုၢ်သုးက့ လံာ်ကြီကြာ်သုးက့ ကျိၣ်မုၢ်ကွဲၤသုးက့ စီၣ်ကူသုးက့ စီၣ်ကူသုးက့ ဃိၣ်လိာ်သူမွဲသုးက့ လ့ကစၢၢ်သုးက့ ဒီးကျိၣ်ကွဲၤမုၢ်လါသုးက့ ဆီၣ်ထွဲမၤစၢၤ သုးဒူစိ သုးဒူစိ သုးရ့ၣ်လီၤဆီ သုးဝဲၤလီၢ်ခိၣ်သ့ၣ် သုးဝဲၤလီၢ်ခိၣ်သ့ၣ် စဲးဖီကဟၣ်ဝဲၤကျိၤ ကူစါယါဘျါ ဆူၣ်ချ့ဝဲၤကျိၤ ဒီးကွဲးဒီးဝဲဒၣ် သီသံၣ်ခိၣ်သုးရ့ၣ် ဒုးယၤကရူၢ်နီၣ်ဂံၢ် ဒုးယၤကရူၢ်နီၣ်ဂံၢ် 1 ဒုးယၤကရူၢ်နီၣ်ဂံၢ် 2 မုၢ်ဟီၣ်ကဝီၤ ဒုးယၤကရူၢ်နီၣ်ဂံၢ် 3 ဃိၣ်ထၣ်ကွဲၤကဘီသုးက့ ဃိၣ်ထၣ်ကွဲၤကဘီသုးက့ လီၢ်မ့ၣ်ကနဲယူၤဝဲၤဒ့ လီၢ်မ့ၣ်ကနဲယူၤဝဲၤဒ့ နီၣ်နဲၣ်ဖျါဝဲၤဒ့ တၢ်သိၣ်လိဝဲၤဒ့ ဒ်တၢ်ဂ့ၢ်လၢ ထးအသိး ဖဲလါအ့ဖြ့ၣ် sorry နီၤ မ့ၢ်လါအ့ဖြ့ၣ်အသီ 22 2024 အနံၤန့ၣ် ကီၢ်သူလ့ၤသုးမုၢ်ဒိၣ်ကမံးတံာ် အိၣ်ဖှိၣ်တၢၣ်ပီၣ်တၢၣ်ပီသကိးတၢ်ဂ့ၢ်အါမံၤအကျါ ပၣ်ဃုာ်ဝဲဒၣ်ဒီး သုးခိၣ်ဒိၣ်ဂီၢ်ဂ့ၢ်စီၤစၢ်လိလၢအမ့ၢ်ဝဲဒၣ် Commando သုးရ့ၣ်လီၤဆီအခိၣ်အတၢ်ဂ့ၢ်ဘၣ်ဃးတၢ်မၤလၢ အမၤတၢ်ထီဒါကမျၢၢ်တၢ်ထံၣ် မၤဘၣ်ဒိကီၢ်သူလ့ၤသုးမုၢ်ဒိၣ်ဒီး ခိၣ်နၢ်ကရၢကရိအသုးအသ့ၣ်အလၤကပီၤအဃိ ကီၢ်သူလ့ၤသုးမုၢ်ဒိၣ်ကမံးတံာ် တၢၣ်ပီၣ်သကိးဒီးဆၢတဲာ်လၢတၢ်ကဟ့ၣ်အီၤတၢ်အိၣ်ဘှံးမူဒါ တၢ်မၤစးထီၣ်ဝဲဒၣ် လါအ့ဖြ့ၣ်အသီ 20 2024 နံၣ်အတုၤ လါအ့ဖြ့ၣ်အသီ 20 2025 အနံၣ်န့ၣ်လီၤ. နံၣ်န့ၣ်လီၤ. လၢတၢ်န့ၣ်အဃိ ဒုးသ့ၣ်ညါဘၣ်က့ၤပှၤခဲလၢာ်မ့ၢ်အဖီခိၣ်အသိးန့ၣ်လီၤ. ဃူဃူဆူဆူဒုး တၢ်ဒုးန့ၢ်က့ၤသကိးပကီၢ်သူလ့ၤကီၢ်သဘျ့လၢအတအိၣ်ဒီးတၢ်သံၣ်သူၣ်ဂီၤကျါတဘ့ၣ်န့ၣ်ကိးဂၤဒဲးတက့ၢ်. တၢ်တခါအံၤဒုး ပှၤအါဂၤဒုးကနၢ်ပၢၢ်လီၤမ့ၢ်နီၤ, ကွဲးလီၤန့ၣ် တၢ ပၢဆှၢသုးခိၣ်ဒိၣ်ဂီၢ်ဂ့ၢ် တၢ တိၤတစီၤအခံ ကီၢ်သူလ့ၤသုးမုၢ်ဒိၣ်, သုးမုၢ်ဒိၣ်ဝဲၤလီၢ်ခိၣ်သ့ၣ် ကီၢ်သူလ့ၤ, ခံ ဝဲၤဒၢးလံာ်ပာ်ဖျါ ပာ်ကီးနီၤ, ပၢဆှၢဝဲၤဒၢးခိၣ်ကျၢၢ် ခိၣ်ကျၢၢ်ကီၢ်သူလ့ၤသုးမုၢ်ဒိၣ်, သုးမုၢ်ဒိၣ်ဝဲၤလီၢ်ခိၣ်သ့ၣ် ကီၢ်သူလ့ၤ စီၤဒ့ဘ့ၣ်လီဒူမ့ၢ်နီၤ. OK ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်နီၤ, တၢ်တခါအံၤဒုး ကီၢ်သူလ့ၤတခါအံၤန့ၣ် အိၣ်ဒၣ်လၢ မ့မ့ၢ်တဲလၢတၢ်ကတိၤလၢအလၢာ်န့ၣ် the dream နီၤ, the dream န့ၣ်လီၤနီၤ, အဝဲ the president တအိၣ်ဒံးဘၣ်, အဝဲကီၢ်သူလ့ၤ တမ့ၢ်ထဲလၢပတဲကီၢ်သူလ့ၤ တမ့ၢ်ထဲလၢ သုးခိၣ်နၢၤဒါအတၢ်တီခိၣ်ရိၣ်မဲတခါမ့ၢ်ဘၣ်, ခီပညီကီၢ်ဒီတဘ့ၣ်န့ၣ် ခဲဒၣ်မ့ၢ်တၢ်ဂဲၤလိာ်အဆၢကတီၢ်န့ၣ် အဝဲန့ၣ်အီၤဒ်န့ၣ် တၢ်ဖုထံဖုထီန့ၣ် အအိၣ်လီၤမ့ၢ်နီၤ, လၢကမျၢၢ်ကျါမ့ၢ်ဂ့ၤ သုးကျါမ့ၢ်ဂ့ၤ တၢ်သ့ၣ်တဖၣ်န့ၣ် အိၣ်ထီၣ်လီၤ. ဒီးတၢ်လၢကမျၢၢ်န့ၣ် အိၣ်ခံမံၤ ဒီပုၢ်ဒီဝဲၢ်မ့ၢ်နီၤ, ကမျၢၢ်လၢအကူးသတြီဒီး ပခီပညီန့ၣ် ကမျၢၢ်လၢအကူးသတြီအိၣ်လၢထံကျိဝၢ်ဒီး ကမျၢၢ်လၢတခီတဝၢ်မးကိးပသူဒီး ကမျၢၢ်လၢအိၣ်လၢအဘူးန့ၣ် နဘၣ်ကွၢ်လၢကမျၢၢ်လၢအဘူးတပၤ အတၢ်ပာ်သူၣ်ပာ်သးစ့ၢ်ကီးမ့ၢ်နီၤ. အဃိသတးဒီး ဒ်လဲၣ်ဒ်လဲၣ်ဂ့ၤဒုး အဝဲဒၣ်ပကတဲလၢအဝဲန့ၣ်မ့ၢ်ဒၣ်လံာ်ပာ်ဖျါအတၢ်ဂ့ၢ်တၢ်ကျိၤလၢအဝဲသ့ၣ်တၢ်ကရၢကရိ ဒီးအဝဲသ့ၣ်ပာ်ဖျါထီၣ်ဝဲဒုးအိၣ်ဘှံးလီၤ. သနာ်က့ဒီးတၢ်ခါအံၤဒိးသန့ၤနီၣ်က့ၤအသးလၢ တၢ်ကရၢကရိအတၢ်ဖံးတၢ်မၤဒီး အဝဲဒၣ်ပှၤဘၣ်မူဘၣ်ဒါလၢအဟူးဂဲၤဖဲန့ၣ်ဒီး အသ့ၣ်ကဆၢတဲာ်ဝဲလၢအဂ့ၤကတၢၢ်ဒီးကဲထီၣ်သးလၢအဝဲတၢ်ပာ်ဖျါလီၤမ့ၢ်နီၤ. အဃိသတးဒီးပမ့ၢ်က့ၤကွၢ်လၢတၢ်ကစီၣ်မုၢ်ဂီၤ KIC ပူၤန့ၣ် တၢ်ဂ့ၢ်န့ၣ်ဘျးစဲအသးဒီးတၢ်မၤသံဝဲ DKBA အပှၤတဂၤမ့ၢ်နီၤ. အဃိသတးန့ၣ် တၢ်ဂ့ၢ်န့ၣ် အမံၤလၢ I know မ့ၢ်နီၤ. တၢ်ခါန့ၣ်ဒုး video clip တပှၤအါဂၤကထံၣ်ဝဲဒီဒူၣ်လံမ့ၢ်နီၤ. သနာ်က့ဒီးတၢ်ဂ့ၢ်တခါန့ၣ် အဖီခိၣ်ဒီးပမ့ၢ်က့ၤကွၢ်န့ၣ် ကမ့ၢ်ဝဲတခါခါမ့ၢ်နီၤ. အဃိန့ၣ် ပတယာ်တဘၣ်အံၤဘၣ်. ဒ်လဲၣ်ဒ်လဲၣ် ပတဲတၢ်အသိး တၢ်လၢ ဃဲၤန့ၣ် ကနၣ်အံၣ်နာ်က့ၤသ့ၣ်ဂ့ၤန့ၣ် အဝဲအပိာ်သ့လီၤ. အဃိန့ၣ် တၢ်ညၣ်သီၣ်တဲာ်နာ်က့ၤန့ၣ် အဘၣ်လၢခူလီၤမ့ၢ်နီၤ. အဃိတၢ်န့ၣ် တၢ်ခဲလၢာ်န့ၣ် ပပှၤကလုာ်ပပှၤကညီအံၤန့ၣ် အဝဲဒၣ်ပကတဲလၢ ပမ့ၢ်တၢ်တမံၤဃီလီၤ. သနာ်က့လၢလံာ်ပာ်ဖျါအပူၤဒီး အဝဲမ့ၢ်ဖျါလၢအိၣ်ဘှံးသနာ်က့န့ၣ် လၢမူဒါဖီခိၣ်နာ်က့န့ၣ် သူအီၤသ့ဒီဒူၣ်လီၤမ့ၢ်နီၤ. ပမ့ၢ်ကွၢ်ဒ်သိး ထံကပျၢၤတၢ်ဒုးအံၤန့ၣ် သုးခိၣ်စၢ်လိကစၢ်မၤဝဲလၢအဂ့ၤကတၢၢ်အံၤလီၤ. ဒီးပမ့ၢ်က့ၤကွၢ်ဒီးတပၤန့ၣ်အီၤဒ်န့ၣ် အပှၤန့ၣ် ဟ့ၣ်လီၤသးဒ်တဘျုးဂၤညါမ့ၢ်နီၤ. ဒီးပမ့ၢ်က့ၤကွၢ်က့ၤလၢအဝဲတၢ်ဟူးတၢ်ဂဲၤလၢအဂ့ၤတပၤန့ၣ်အိၣ်ဒီဒူၣ်, တၢ်ဟူးတၢ်ဂဲၤလၢအဂ့ၤတပၤန့ၣ်အိၣ်ဒီဒူၣ်, ဒီးတၢ်လၢအတလံၤတပျၢ်သးဒီးအိၣ်ဒီဒူၣ်စ့ၢ်ကီးလီၤမ့ၢ်နီၤ. ခါခဲအံၤဒ်န့ၣ် မ့ၢ်ဒၣ် social media အခံအီၤမ့ၢ် ဒီပုၢ်ဒီဝဲၢ်နီၤ. ပမ့တမ့ၢ်လၢ social media အခံဘၣ် လၢညါခါန့ၣ် ပှၤနၢ်လံဖးတိၢ်အီသံးဟးကျီအညီအိၣ်ဒီဒူၣ်, တၢ်ပာ်လီၤပံၢ်လီၤဘၢမ့ၢ်နီၤ. ပမ့ၢ်က့ၤကွၢ်က့ၤန့ၣ် တပိာ်ကျိၤတပိာ်ကျဲဘၣ် ခီဖျိလၢဆၢကတီၢ်ခဲအံၤဒီး တၢ်ဟူးတၢ်ဂဲၤဖျါဝဲလၢ social media အဃိဒီး ကဲထီၣ်ဝဲဒၣ် တၢ်တမံၤဒီးတမံၤအဖီခိၣ် တၢ်ဘၣ်အဝဲတၢ်ဆီၣ်သနံးလိာ်သးအိၣ်ထီၣ်လီၤမ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ်ဂ့ၤနီၤ ယဲဒ်ယတပဲာ်အၢပဲာ်သီဘၣ်နီတဖုဘၣ် တၢ်ခဲလၢာ်န့ၣ် ပှၤလၢအပၢၢ်ဆၢတၢ်လၢဟူးဂဲၤလၢပှၤကလုာ်အဂီၢ် ဒီး မၤဒုးသကိးသုးမီၤစိရိၤ မၤသကိးသုးမီၤစိရိၤန့ၣ် ပဝဲပထံၣ်လၢပှၤလၢအဂ့ၤလီၤ. မ့မ့ၢ်လၢတၢ်ကရၢကရိလၢအဂၤသ့ၣ်တဖၣ်မ့ၢ်ဂ့ၤ လၢတဲလီၤသးလၢ အဝဲအမံၤအီၤတပၣ်လၢခံ အမံၤအီၤတပၣ်လၢခံ အိၣ်ဒံးလၢမီၤစိရိၤသနူဖီလာ် လဲၤတၢ်လၢမီၤစိရိၤတၢ်နဲၣ်လီၤဖီခိၣ်တဒူၣ်ဒီး ပကပာ်ဖုးယီဃုာ်အီၤလၢ အဝဲဒၣ် ပပှၤတၢ်ပၢၢ်ဆၢအကျါဒီးတသ့ဘၣ်. ပှၤသ့ၣ်တဖၣ်န့ၣ် ဘၣ်ပာ်လၢဒုၣ်ဒါတၢ်ဂံၢ်တၢ်ဘါ တမံၤဟီဒီးမ့ၢ်ကညီဒီးမ့ၢ်ကညီလီၤမ့ၢ်နီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤဝဲသုမ့ၢ်ဘၣ်သ့ၣ်ညါဒီး သုနုာ်လီၤကွၢ်က့ၤလၢအဝဲဒၣ် KIC ဒီးမ့တမ့ၢ်ဒီးသုနုာ်လီၤကွၢ်က့ၤလၢ အဝဲလံာ်ပာ်ဖျါပူၤမ့ၢ်ဂ့ၤ ဒီးယဆိကမိၣ်သုးခိၣ်စၢ်လိနၢ်အံၤအကစၢ်ပာ်ဖျါထီၣ်ဝဲကအိၣ်လီၤ. တမံၤတမံၤအံၤဒီး တၢ်ခဲလၢာ်န့ၣ် ကလဲၤသးလၢဂ့ၢ်ဝီ ဘၣ်လီၤဘၣ်ဒါ သုတမ့ၢ်တၢ်အါထီၣ် လီၤပြံလီၤပြါ အဖုအါထီၣ်သီအါထီၣ်တဂ့ၤ, ကမ့ၢ်ဝဲဒၣ်တၢ်တခါလၢတခါကလဲၤသးလၢအဂ့ၢ်အဝီဒီး ကမ့ၢ်တၢ်တမံၤဃီန့ၣ်လီၤ. Okay တၢ်ဘျုးအိၣ်ဆူၣ်အိၣ်ချ့ဒီပုၢ်ဒီဝဲၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုအါလီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအဂ့ၤနီၤ.